ဂီၤနံၤဟါလၢအဂ့ၤ, ဒီပုၢ်ဝဲၢ်မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိ, ယပှၤကလုာ်လၢအိၣ်လၢဟီၣ်ခိၣ်ဒီဖျၢၣ်လၢတၢ်အဲၣ်အီၤခဲလၢာ်သ့ၣ်သုဧၢ, မ်သုကပှဲၤဂံၢ်ပှဲၤဘါ မၤမုာ်အီၣ်ဝံၣ်ကဲပှ့ၤကဲကလံၤ အိၣ်ကဲအိၣ်ခီၣ်ဃူလိာ်ဖိးလိာ် လဲၤထီၣ်လဲၤထီမ့ၢ် ယတၢ်သးအိၣ်ဆၢဂ့ၤဆၢဝါဒီးဆၢမုၢ်လၢ်လၢ ပပှၤကလုာ်ကညီအဖီခိၣ် ဒိၣ်ပၢၢ်လၢအဆံးကတၢၢ်တဂၤဒီးကိးနီၢ်ဂၤဒဲးန့ၣ်လီၤ. ကွဲမုာ်ဘၣ်သုလၢသုကဟဲနုာ်လီၤဒိကနၣ်ဘၣ် တံသုးက့ယဲၢ်အတၢ်ကွၢ်အတၢ်ကနၣ် တၢ်ဟ့ၣ်ခီဟ့ၣ်နီၤအသီဒီးကဒီးတဝီ, တနံၤညါအံၤမ့ၢ်ဝဲဒၣ်တၢ်ဆၢကတီၢ်လၢ မ့ၢ်ဝဲဒၣ် အသီ 20 တလါဝဲ 25, ဒီးမ့ၢ်ဝဲဒၣ်ဟါခီတကပၤ သုဝဲဒ်သိးလၢ ထံလီၢ်ကီၢ်ပူၤကမ့ၢ်ဝဲဂီၤခီပၤလီၤ. အဃိဒီးကွဲမုာ်ဘၣ်သု သုကဟဲနုာ်ဒီး ပဟ့ၣ်ခီဟ့ၣ်နီၤပတၢ်ထံၣ်ပတၢ်ကွၢ်ပတၢ်ကနၣ်, ဒီးသုကဒိကနၣ်ဘၣ်, မ့တမ့ၢ်တၢ်အလၢပှဲၤဘၣ်ဆၣ်နာ်က့ဒီး ပတဂၤန့ၣ်ဒီး ပမ့ၢ်သ့ခဲလၢာ်ဘၣ်ခဲလၢာ်နာ်က့ဒီး ပတဝံၤတၢ်မံၤဘၣ်. ဆှီအါဘ့ၣ်ဒီးဆှီပံာ် ဆှါဘ့ၣ်ဒီးဆှါကျၢၤ ဝးအဘိဒီးဝးတၢၢ်ထံန့ၣ်လီၤ. ဒီးတတီၤဃီတနံၤညါအံၤ တၢ်လၢယအဲၣ်ဒိးတဲန့ၣ် တၢ်ဂ့ၢ်ခိၣ်တီန့ၣ် တၢ်တၢတခါန့ၣ်ဒီး ပမ့ၢ်ပှၤအရ့ဒိၣ်ကိးဂၤဒဲးလၢကလုာ်အဂီၢ်နီၤ, ပမ့ၢ်ပှၤအရ့ဒိၣ်ကိးဂၤဒဲးလၢကလုာ်အဂီၢ်နီၤ. ထီဘိ တံသုးက့ယဲၢ်တဲတၢ်လၢကလုာ်စံးတၢ်န့ၣ်ဒီး တအိၣ်ဒီးတၢ်မဲာ်သူမဲာ်ဂီၤ, တအိၣ်ဒီးတၢ်ဒူၣ်တၢ်ဆၢ, တအိၣ်ဒီးအပတံၤအပတီၢ်ဘၣ်, မ့ၢ်ဒၣ်တၢ်တပီၢ်ဃီ, မ့မ့ၢ်ဝးဒီးဝးတပီၢ်ဃီ, မ့မ့ၢ်သ့ဒီးသ့တကလုာ်ဃီ, မ့မ့ၢ် ဆှါဒီးဆှါတဒူဃီလီၤ. အဃိသတးန့ၣ်ဒီး အိၣ်လၢထံထၣ်ဂ့ၤ, အိၣ်လၢထံခံဂ့ၤ, အိၣ်လၢမုၢ်ထီၣ်ဂ့ၤ, အိၣ်လၢမုၢ်နုာ်ဂ့ၤ, အိၣ်လၢတၢၢ်ပူၤဂ့ၤ, အိၣ်လၢမီပူၤဂ့ၤ, အိၣ်လၢလၢၢ်ပူၤဂ့ၤ, အိၣ်လၢလ့, အိၣ်လၢထံဂ့ၤ, အိၣ်လၢခိဂ့ၤ, အိၣ်လၢခူဂ့ၤ, အိၣ်လၢပှၢ်န့ၣ် မ့ၢ်ကလုာ်လီၤ. အဃိသတးပမ့ၢ်ကလုာ်လီၤ, ဒီးပမ့ၢ်ပှၤအရ့ဒိၣ်လၢကလုာ်အဂီၢ်လီၤ. စီၤသူတစံး စီၤဝါတစံး အပတီၢ်ဖုၣ်တစံး အပတီၢ်ထီတစံးဘၣ်နီၤ, အရ့ဒိၣ်ဝဲနီၤ. ဒီးတကတီၢ်ဃီန့ၣ် တၢ်လၢယအဲၣ်ဒိးတဲဒ်သိးယတဲမုၢ်ကန့ၣ်နီၤ, ပမ့ၢ်ပှၤအရ့ဒိၣ်လၢကလုာ်အဂီၢ်စံးတၢ်န့ၣ်ဒီး ဖဲပတၢ်ပၢၢ်ဆၢအိၣ်ဝဲဒၣ် 75 နံၣ်တုၤလၢ 76 နံၣ်န့ၣ်ဒီး တဘျီတခီၣ်န့ၣ်ဒီး ပဝဲကမျၢၢ်မ့ၢ်ဂ့ၤ, ပဝဲဖီၣ်ပတၢ်စုကဝဲၤမ့ၢ် ပတဲလိာ်ဃိလိာ်သး, တဘျီဘျီန့ၣ်ဒီး ပတသ့ၣ်ညါလီၤပရူၢ်ပသဲး, ပတသ့ၣ်ညါလီၤပမူပဒါ, ဒီးပတသ့ၣ်ညါလီၤပကလုာ်ဘၣ်, ဒီးပတသ့ၣ်ညါပှၤကလုာ်ဒၣ်ဝဲအခွဲးအယာ်ဘၣ်. ပှၤကိးဂၤဒဲးလၢအိၣ်မူအိၣ်ဂဲၤန့ၣ်ဒီး အိၣ်မူအိၣ်ဂဲၤဒီးတၢ်ခွဲးတၢ်ယာ်လီၤ. ဒီးဒ်န့ၣ်အသိး အပူၤကွံာ်ယတဲလံ, ပှၤမ့ၢ်ကနၣ်ဒီးပှၤကသ့ၣ်ညါဘၣ်ဒီးနၢ်ဟူဘၣ်လီၤ. ပှၤတဂၤလၢအိၣ်လၢမိၢ်ဒၢလီၢ်ပူၤလံန့ၣ်ဒီး အိၣ်ဒီးခွဲးယာ်စ့ၢ်ကီးလီၤ. အမ့ၢ်တဟူးမ့ၢ်တဝးမ့ၢ်တဘၣ်လီၢ်ဘၣ်စးန့ၣ် ဘၣ်တၢ်လဲၤဆဲးကွၢ်လၢကသံၣ်သရၣ်လၢတၢ်ဆါဟံၣ်ဆါဒၢး, ဖိသၣ်တဂၤတဟူးန့ၣ် တဟူးလၢကျဲဒ်လဲၣ်, အတၢ်တကီတၢ်ခဲအိၣ်ဒ်လဲၣ်, ဒီးပမၤကွၢ်လီၤ. ဒီးဒ်န့ၣ်အသိးပဝဲနၢ်ပှၢ် လၢမုၢ်မဆါတနံၤလၢပအိၣ်ဖျဲၣ်လီၤလံပျူၤလံဘျီန့ၣ်ဒီး ပကဲထီၣ်ပှၤကညီဘျီ ပဘၣ်အိၣ်ဒီးတၢ်ခွဲးတၢ်ယာ်လၢပကမၤထီၣ်ပကလုာ် ဒ်သိးပမိၢ်ပၢ်လၢအလုၢ်အံးထွဲကွၢ်ထွဲပှၤ ဒၢပှၤ ဒုးကူဒုးသိးပှၤန့ၣ် အဲၣ်ဒိးထံၣ်စ့ၢ်ကီးပတၢ်မၤထီၣ်ပကလုာ်ပကထါ မၤထီၣ် ဟ့ၣ်ထီၣ်ပတၢ်နံၤတၢ်အ့စ့ၢ်ကီးလီၤ. ဘၣ်ဆၣ်နာ်က့ဒီး ပမ့ၢ်တဟ့ၣ်ထီၣ်ပတၢ်နံၤတၢ်အ့ ပမ့ၢ်တဟ့ၣ်ထီၣ်ပကလုာ်ဝဲန့ၣ်ဒီး ပမိၢ်ပၢ်နာ်က့ဒီး တဘျီတခီၣ်န့ၣ် ကဲထီၣ်တၢ်သူၣ်လီၤဘှံးသးလီၤတီၤလီၤလၢတၢ်အံးထွဲကွၢ်ထွဲတၢ်လုၢ်အီၣ်လုၢ်အီပှၤလီၤ. အဃိသတးဒ်န့ၣ်အသိး တၢ်ဆၢကတီၢ်ခဲအံၤ တၢ်ဂဲၤထံဂဲၤကီၢ်န့ၣ်ဒီး အမၤကယတဲတ့ၢ်လံ, ပဟ့ၣ်လီၤပဖိမုၣ်ပသးမံ, ပဟ့ၣ်လီၤပဖိခွါပသးမံထွဲအခံ, ဒီးပဟ့ၣ်လီၤဃဲၤဒီး ပသးမံလၢပဃဲၤဘ့ၣ်ကမၤတၢ်လၢကလုၢ်အီၣ်လုၢ်အီပှၤ, ပဟ့ၣ်လီၤဒီတဘ့ၣ်ဒီး ပသးမံလၢဒီကလုၢ်အီၣ်လုၢ်အီပှၤ, ပဟ့ၣ်လီၤလၢကျးဒီး ပသးမံလၢကျးကလုၢ်အီၣ်လုၢ်အီပှၤ, ဒ်န့ၣ်တမ့ၢ်ဘၣ်. တၢ်ကတိၤလၢအပူၤကွံာ်ယတဲတ့ၢ် ထွံၣ်ပိာ်ဆူၣ်လၢအကစၢ်, ထွံၣ်မီၤဆူၣ်လၢအကစၢ်, စံးတၢ်န့ၣ်ဒီး တၢ်လၢ ဆၣ်ဖိကီၢ်ဖိတကလုာ်ဒ်မ့ၢ်ထွံၣ်န့ၣ်ဒီး ပကိးလၢထွံၣ်မီၤကဲ, ထွံၣ်အမီၤကဲ, အဖျဲးဖဲလဲၣ်ဖျဲး, သ့ဖဲလဲၣ်သ့, ဘၣ်ဖဲလဲၣ်ဘၣ်, လၢပှဲၤဖဲလဲၣ်လၢပှဲၤန့ၣ်ဒီး ပကစၢ်မ့ၢ်တပာ်လၢအကျါဘၣ်န့ၣ်ဒီး ကဲထီၣ်လိၣ်ထီၣ်ဝဲတန့ၢ်တသ့ဘၣ်. နဖူလီၤဒီးနအိၣ်လၢဒၢးပူၤ, နအိၣ်လၢဒၢးနဖီအီၣ်မ့ၤ နအီၣ်နခီလၢကဟဲက့ၤကၠီန့ၣ် နတၢ်ဟူးတၢ်ဃီၤတမ့ၢ်တၢ်ညီဘၣ်. အဃိသတးန့ၣ်ဒီး တၢ်ပၢၢ်ဆၢ 75 နံၣ်အံၤဒီး ပဟ့ၣ်လီၤပဖိမုၣ်ဖိခွါ, ပဟ့ၣ်လီၤပလံၤပပှီၤဒ် မဟါကပတဲ ပဟ့ၣ်လီၤပလံၤပလိၤ, ဘၣ်ဆၣ်ဒီးပလဲၤခီဖျိအီၤ 75 နံၣ်တုၤလၢ 76 နံၣ်န့ၣ်ဒီး ပအိၣ်ဒံးဒၣ်လၢတၢ်ဖှီၣ်တၢ်ယာ် တၢ်ကီတၢ်ခဲ တၢ်ဘၣ်ဟီၣ်ဘၣ်ယၢၤ တၢ်ဘၣ်ယိၣ်ဘၣ်ဘီပတီၢ်န့ၣ်ဒီး ခီဖျိလၢ ပသးမံလၢပဟ့ၣ်လီၤပဃဲၤပကျး ပဟ့ၣ်လီၤပထးမုၢ်ထးဂဲၤ, အဃိသတးန့ၣ်ဒီးသးမံန့ၣ်တသ့ဘၣ်. ဆၢကတီၢ်ဘၣ်လံ ပဝဲထံဖိကီၢ်ဖိန့ၣ် အရ့ဒိၣ်စ့ၢ်ကီးလီၤ. ပကတဲလၢပခိၣ်ပနၢ်တဂ့ၤဘၣ်ခဲလၢာ်, ပကတဲလၢပသုးမုၢ်သံၣ်ဘိတဂ့ၤဘၣ်ခဲလၢာ်န့ၣ် ပတဲအီၤတသ့ဘၣ်. ပသုးမုၢ်သံၣ်ဘိဖဲတၢ်သ့တၢ်လၢ်အိၣ်ဒီးအီၤ မၤတ့ၢ်ဝဲလံ. ပဖိမုၣ်ဖိခွါလၢပဟ့ၣ်လီၤတ့ၢ်အီၤလၢကလုာ်အဂီၢ်န့ၣ်ဒီး ဟ့ၣ်လီၤတ့ၢ်လံအသးသမူဂီၢ်မုၢ်ဂီၢ်ပၤလံ. ဒီးပဝဲမိၢ်ပၢ်န့ၣ်နာ်က့ဒီး ပသးမံထွဲအခံ တသ့ဘၣ်, တသ့ဘၣ်. တၢ်တခါန့ၣ်ဒီး ဆၢကတီၢ်ဘၣ်လၢဆၢကတီၢ်ခဲအံၤန့ၣ်ဒီး မ့ၢ်ဒၣ်ဆၢကတီၢ်လၢအဂ့ၤဝဲလၢပပှၤကလုာ်ကညီဖိလီၢ်ကဝီၤလၢဘၣ်ကၠီထီၣ်မဲာ်အိးထီၣ်နါတၢ်ဘၣ်ပာ်သူၣ်ပာ်သးတၢ်, အမ့ၢ်တလိၤဒီးပဘၣ်ထိၣ်လိၤသကိး, မ့ၢ်တဘျၢဒီးပဘၣ်မၤဘျၢသကိး, ဒီးပဘၣ်တဲသကိး, ပမ့ၢ်အိၣ်ဒၣ်တၢ်ဒ်န့ၣ်ဒီး တၢ်တနံၤဒံးအလီၢ်လီၢ် ခံနံၤနံၤအလီၢ်လီၢ်ဒီး တၢ်ဖှီၣ်တၢ်ယာ်န့ၣ် အကတၢၢ်တအိၣ်ဘၣ်. အဃိန့ၣ်ဒီးဆၢကတီၢ်ခဲအံၤ ခိၣ်နၢ် သူၣ်ဒူသးမှံ အရ့ဒိၣ် ပဝဲထံဖိကီၢ်ဖိစ့ၢ်ကီး ပမ့ၢ်ပှၤရ့ဒိၣ်လၢထံဂီၢ်ကီၢ်လီၤ. ဒ်ပတဲတ့ၢ်အခီၣ်ထံး ပတဲတ့ၢ်အီၤမ့ၢ်ကွၢ်အသိးလီၤ. ဆွံၣ်ပိာ်ဆူၣ်လၢအကစၢ် ထွံၣ်မီၤဆူၣ်လၢအကစၢ်လီၤ. တၢ်ခဲလၢာ်နာ်က့ ပကဲထီၣ်ထံဖိကီၢ်ဖိန့ၣ် ပမ့ၢ်ပှၤအရ့ဒိၣ်စ့ၢ်ကီးလီၤ. ပခိၣ်ပနၢ်မ့ၢ်တဘျၢလၢပထံဖိကီၢ်ဖိအဖီခိၣ် ပသုးမုၢ်သံၣ်ဘိ မ့ၢ်တဘျၢလၢပထံဖိကီၢ်ဖိအဖီခိၣ်ဘၣ်, အလီၢ်မ့ၢ်အိၣ်လၢပဘၣ်တဲ အလီၢ်မ့ၢ်အိၣ်လၢပဘၣ်ထိၣ်လိၤတယာ်လိၤန့ၣ် ပဘၣ်ထိၣ်လီၤ. ဒီးအဝဲသ့ၣ်န့ၣ် ကမၤတၢ်လၢကလုာ်ဂီၢ် ကမၤတၢ်လၢထံဂီၢ်ကီၢ်ဂီၢ်န့ၣ်ဒီး တၢ်မ့ၢ်တဘၣ်ဒီး အဝဲကနၣ်က့ၤဝဲန့ၣ်ဒီး ကြၢးဘှီဘၣ်က့ၤဝဲလီၤ. တကြၢးသူၣ်ထီၣ်သးဟ့ တကြၢးမၤသံမၤဆါတီၢ်သံကၠီၣ်တီၢ်ဆါလိာ်သးဘၣ်. အဃိသတးန့ၣ် မ့ၢ်ဝဲဒၣ်တၢ်တခါလၢ ယတၢ်ကွၢ် ယတၢ်ကနၣ် ယတၢ်ဟ့ၣ်ခီဟ့ၣ်ကနီၤလၢ ကတီၤဒီးနၣ်ရံၣ်ဝဲန့ၣ်လီၤ. အဝဲန့ၣ်တၢ်တခါ, ဒီးတၢ်ခံခါတခါန့ၣ်ဒီး ပက့ၤကွၢ်ဘၣ်လၢ ပ ဒီပုၢ်ဝဲၢ်မ့ၢ်က့ၤ ကဲထီၣ်လၢပဖိပလံၤက့ၤ, ဒီး မ့ၢ်ပှၤတဂၤလၢအပူၤကွံာ်ပတဲလၢပသရၣ်စၢ်န့ၣ် မ့ၢ်ပှၤသးစၢ်တဂၤ, မ့မ့ၢ်ပှၤသးစၢ်တဂၤဒၣ်လဲာ်န့ၣ်ဒီး မ့ၢ်ပှၤတဂၤလၢ အဲၣ်ကလုာ် ဃံးတၢ်ဘျဲးဆိကမိၣ်တၢ်နုာ်, ဃံးတၢ်ဘျဲးယူၢ်တၢ်နုာ်ဒီး ဂုာ်ကျဲးစၢးလၢအပှၤကလုာ်ဖီခိၣ် မ့ၢ်ဟဲအိၣ်လၢထံကီၢ်တဘ့ၣ် မ့ၢ်ကဲထီၣ်ဘၣ်ထံကီၢ်တဘ့ၣ် အထံဖိကီၢ်ဖိ မၤဝဲသ့အီၣ်ဝဲသ့, တၢ်ကူၣ်ဘၣ်ကူၣ်သ့, မ့တမ့ၢ်တၢ်လၢပှဲၤလၢအဂီၢ်ဘၣ်ဆၣ်နာ်က့ဒီး လၢဟံၣ်ဖိဃီဖိအဂီၢ်န့ၣ် ဘၣ်ကိၢ်ဘၣ်ဂီၤဝဲအလီၢ်တအိၣ်ဘၣ်. ဘၣ်ဆၣ်နာ်က့ဒီး ခီဖျိလၢတၢ်အဲၣ်ကလုာ် တၢ်မၤဘၣ်ဃးဘၣ်ထွဲဒ်သိးလၢအအိၣ်ကၠီၤစူၤဒၣ်လဲာ်နာ်က့ဒီး တၢ်ဘၣ်ပုၢ်ဒ်သိးတၢ်ဘၣ်ဝဲၢ်, တၢ်ဘၣ်ဝဲၢ်ဒ်သိးတၢ်ဘၣ်ပုၢ်, ပုၢ်သံဒ်သိးဝဲၢ်သံ, ဝဲၢ်သံဒ်သိးပုၢ်သံအဃိန့ၣ်ဒီး အဝဲဂ့ၤလိာ်ဘှီလိာ်ဃုဝဲကျဲဧိၤကပိာ်, ဂုာ်ကျဲးစၢးဃုသရၣ်သမါ, ဂုာ်ကျဲးစၢးဃု သူၣ်စၢ်သးဘီၣ်, ဂုာ်ကျဲးစၢးဃုပှၤဒိၣ်ပတုာ်လၢပှၤဆံး, သ့ရ့ဒီးပှၤဒိၣ်ပတုာ်လၢပှၤဆံး, တအိၣ်ဒီးတၢ်မဲာ်သူမဲာ်ဂီၤ, တအိၣ်ဒီးတၢ်ပာ်ကဖၢလၢအသးလၢအတၢ်ကူၣ်ဘၣ်ကူၣ်သ့လၢအအိၣ်ဒီးအဖီခိၣ်ဘၣ်. မ့မ့ၢ်တခီ တ့ၢ်ဆံးလီၤသးဒ်ဖိသၣ်တဂၤဒီး ဂုာ်ကျဲးစၢး ရ့ဒီးသူၣ်က့သးပှၢ်, ဂုာ်ကျဲးစၢးရ့ဒီးပှၤဒိၣ်ပှၤဆံး ဒ်သိး ပပှၤတကလုာ်ညါအံၤ ပမ့ၢ်ကလုာ်ဒူၣ်ဖးဒိၣ် ပသုတလီၤတိၢ်, မုၢ်တနံၤပသုတလီၤမၢ်လၢဟီၣ်ခိၣ်တဘ့ၣ်အဖီခိၣ် ဒ်သိး ဦးနုလ့ပျၢၤတဲဝဲကယံာ် ပြည်နယ်ဘယ်မှာလဲ, မင်းတို့ပြည်နယ်ဘယ်မှာလဲ ဒီးသုတလၢထီၣ်ပှဲၤထီၣ်ဒ်န့ၣ်အဂီၢ်, ပှၤကညီဖိမ့ၢ်အဲၣ်ဒိးက့ၤထံၣ်န့ၣ် မ့ၢ်အဲၣ်ဒိးထံၣ်အီၤမုၢ်နံၤခံကတၢၢ်န့ၣ်ဒီး က့ၤကွၢ်လၢပျၢ်တဲာ်, ဒီးကၠိၣ်ဘ့ၣ်ခိၣ်ကၠိၣ်ငိမကၠး တၢ်ကတိၤသ့ၣ်တဖၣ် သုတလၢထီၣ်ပဒုၣ်ပဒါတၢ်ကတိၤ သုတလၢထီၣ်ပှဲၤထီၣ်တဂ့ၤအဂီၢ်ဒီး တၢ်ခွဲးတၢ်ယာ်ဂ့ၤဝဲဒီး အဝဲန့ၣ်က့ဒီး ဂုာ်ကျဲးစၢးကတိၤဝဲ ဂုာ်ကျဲးစၢးဃုဝဲ, ဒီးဂုာ်ကျဲးစၢးတဲသကိးဝဲလၢ social media အဃိသတးန့ၣ်ဒီး တနံၤညါအံၤ အဝဲပာ်ဖျါထီၣ်ဝဲဒၣ် ပာ်လီၤဝဲဒၣ်လၢဘၣ်ဃးလၢ ပဝဲထံဖိကီၢ်ဖိ ဘၣ်ဃးလၢကီၢ်သူလ့ၤတဘ့ၣ်အံၤ ကအိၣ်ဖျါထီၣ် လၢဟီၣ်ခိၣ်ဒီဖျၢၣ်အဖီခိၣ် ဟီၣ်ခိၣ်ဒီဖျၢၣ်ကသ့ၣ်ညါလၢပမ့ၢ်ပှၤတကလုာ်ဖးဒိၣ်, ပအိၣ်ဒီးပလံာ်ပလဲၢ်, ပအိၣ်ဒီးပတၢ်စံၣ်စိၤတဲစိၤ, ပအိၣ်ဒီးပလုၢ်လၢ်ထူသနူ, ပအိၣ်ဒီးပတၢ်ဟဲလီၤစၢၤလီၤသွဲၣ်, ပအိၣ်ဒီးပလုၢ်ပထါ, ပအိၣ်ဒီးပတၢ် ဒိတၢ်တဲာ်လၢလၢပှဲၤပှဲၤ, ပထံကီၢ်အနီၢ်တယၢ်, ပထံကီၢ်အတၢ်သူၣ်ဝံၣ်သးဆၢ, ဒီးပထံကီၢ်အတၢ်နံၤဒိၣ်နံၤထီအဃိသတးန့ၣ်ဒီး ဒ်သိးတၢ်ကသ့ၣ်ညါပာ်ကဲလၢဟီၣ်ခိၣ်ဒီဖျၢၣ်န့ၣ်ဒီး အဃိသတးန့ၣ်ဒီး ကမျၢၢ်ဖိ ကဘၣ်ထံၣ်လိာ်သး ပာ်လီၤဝဲဒၣ်ဒီး Zoom အနီၣ်ဂံၢ် လၢ တၢ်ပူၤတဆံး တၢ်ချၢတဆံး တၢ်ဆၢကတီၢ်တဆံးဘၣ်, တၢ်ပူၤတၢ်ချၢ ထံဆၢကီၢ်ဆၢ ထံလီၢ်ကီၢ်ပူၤ ထံဂၤကီၢ်ဂၤန့ၣ် တအိၣ်ဒီးတၢ်ဒူၣ်တၢ်ဆၢဘၣ်. ကယဲၢ်မ့ၢ်ထံဖိကီၢ်ဖိမ့ၢ်အဲၣ်ဒိးနုာ်လီၤန့ၣ် နုာ်လီၤသ့, နုာ်လီၤတဲသကိး တၢ်ဆၢကတီၢ်လၢ 26 သီ ကဘၣ်မ့ၢ်တလါဝဲ, 25 သီလီၤတလါဝဲဟီဒီးကဘၣ် အဃိသတးန့ၣ်ဒီး တၢ်ဆၢကတီၢ်န့ၣ် ဂီၤခီဃီနၣ်ရံၣ်တခီ လၢယိၤနီၣ်ထိၣ်, ဒီးသုမ့ၢ်အဲၣ်ဒိးနုာ်လီၤ ဒီးသုမ့ၢ်အဲၣ်ဒိးကနၣ် ဟ့ၣ်ကွံာ်ဖး ဟ့ၣ်ထီၣ်တၢ်ထံၣ် တၢ်ဆိကမိၣ်ဒီး သုတမ့ၢ်တၢ်လၢတဂၤဒီးတဂၤလၢမၤဘၣ်ဒိလိာ်တၢ်ခွဲးတၢ်ယာ်မ့ၢ်ဂ့ၤ, ဒီးတဲဆူးတဲဆါလိာ်သးမ့ၢ်ဂ့ၤ, ဒီးဆီၣ်နံၤကျံၤသံလိာ်သးမ့ၢ်ဂ့ၤန့ၣ် သုတအိၣ်တဂ့ၤ. မ့မ့ၢ်တခီဒီး ဒ်ပမ့ၢ်ကမျၢၢ်တဂၤအသိးဒီး ပကဟ့ၣ်ထီၣ်ပတၢ်ထံၣ်လၢကဲထီၣ်တၢ်ဘျုးတၢ်ဖှိၣ်လၢပှၤအါဂၤအဂီၢ်, ဒီးပှၤအါဂၤတူၢ်လိာ်သ့, သုတအိၣ်ဒီးတၢ်မဲာ်သူမဲာ်ဂီၤတဂ့ၤ. ဒီးအဝဲန့ၣ်မ့ၢ်တၢ်တခါ တၢ်ခံခါတခါဒီး ဖဲပှၤနုာ်လီၤ Zoom တဂၤအံၤတဂၤန့ၣ် အိၣ်မၤဘၢမဲာ်သၣ်နါသၣ်တသ့ဘၣ်, ပာ်ဖျါထီၣ်သး, ဒီးတဘၣ်လဲၤလီၤတၢ်ဂီၤတၢ်ဖီၣ်ဘၣ်, ဒီးတဘၣ်ဆှၢတၢ်အိၣ်ဖှိၣ်ရိဖှိၣ်ဝဲလၢတၢ်ဂီၤတၢ်ဖီၣ်အံၤလၢ ပှၤထံၣ်ပှၤသ့ဘၣ်, ပကဘၣ်အိၣ်ဒီးတၢ်ဘံၣ်တၢ်ဘၢလၢပနီၢ်ကစၢ်ဒၣ်ဝဲ အတၢ်အိၣ်မူအိၣ်ဂဲၤတၢ်ဒိၣ်ထီၣ်ထီထီၣ်ခါဆူညါအဂီၢ်, ဒီး Zoom နီၣ်ဂံၢ်န့ၣ် နက့ၤနုာ်လီၤကွၢ်လၢ အဝဲန့ၣ် ပသရၣ်စၢနံၤ အ YouTube channel လၢအဒ်မ့ၢ်ဝဲ ကီၢ်သူလ့ၤ Direction Reconciliation အ YouTube channel ပူၤ, ဒီးသုကဒိကနၣ်ဘၣ်အီၤ, ဒီး Zoom နီၣ်ဂံၢ်န့ၣ် ပာ်ဖျါဖဲန့ၣ်, ဒီးယဲဒ်ယကွဲးနီၣ်ဝံၤလံ နာ်က့ဒီး ယတိၢ်နီၣ်တနံၤဘၣ်, ယတိၢ်နီၣ်တနံၤဘၣ်ဆၣ်နာ်က့ဒီး က့ၤနုာ်လီၤကနၣ်စၢၤဖဲန့ၣ်, ဒီးသုကထံၣ်ဘၣ်ဖဲန့ၣ်လီၤ. အဝဲန့ၣ်ဒီး ကယဲၢ်မ့ၢ်ထံဖိကီၢ်ဖိလၢ ပမ့ၢ်သ့ၣ်ညါလီၤသး ပမ့ၢ်ပှၤအရ့ဒိၣ်လၢကလုာ်အဂီၢ် ပကဘၣ်ဆၢထၢၣ်သကိးမၤသကိးအီၣ်သကိး ဒိၣ်လၢအသနၢၣ် ဆံးလၢအသနၢၣ်, ဒီးသုတအိၣ်ဒီးတၢ်မဲာ်သူမဲာ်ဂီၤတဂ့ၤန့ၣ်ဒီး ပကတဲသကိးဟ့ၣ်ခီဟ့ၣ်နီၤသကိးတၢ်ထံၣ် လၢကကဲထီၣ်တၢ်ဘျုးတၢ်ဖှိၣ်ခါဆူညါလၢပပှၤဒီကလုာ်ညါအဂီၢ်န့ၣ်ဒီး အဝဲန့ၣ်မ့ၢ်ဝဲဒၣ် ပသရၣ်စၢနံၣ်ပာ်လီၤတ့ၢ်ဝဲလၢအ YouTube channel ပူၤ ဒီးလဲၤဒိကနၣ် ဒီး share ဒီး အဆၢကတီၢ်မ့ၢ်ဘၣ်ဒီး နုာ်လီၤသကိး တဲသကိး ဟ့ၣ်ထီၣ်သကိးတၢ်ထံၣ် လၢပပှၤဒီကလုာ်ညါ မုၢ်ကအိၣ်ဝဲတနံၤလၢ တၢ်ကထံၣ်သ့ၣ်ညါပာ်ကဲက့ၤလၢပမ့ၢ်ကလုာ်ဒူၣ်ဖးဒိၣ်, ပအိၣ်ဒီးပခိၣ်ပနၢ် ပအိၣ်ဒီးပဒိၣ်ပပှၢ် ပအိၣ်ဒီးပထံ, ပအိၣ်ဒီးပသုးမုၢ်သံၣ်ဘိ, ပအိၣ်ဒီးပထံဖိကီၢ်ဖိ ပဟီၣ်ခိၣ်ကပံာ် ပတၢ်အိၣ်ယၢၤ ခဲလၢာ်ခဲဆ့ကသ့အဂီၢ်န့ၣ် အိၣ်လၢနးနးပှၤပှၤလၢပမ့ၢ်ကမျၢၢ်သ့ၣ်တဖၣ် အဆၢကတီၢ်ဘၣ်ဝဲသပှၢ်တၢၢ်လီၤ. ဒ်ဝံတဘိၣ်မူတဲ ဃဲးကနၢၤက့ၤတၢ်လၢခံန့ၣ် ဃဲးနီၣ်ဘှဲၣ်ဘီ ကနၢၤက့ၤတၢ်လၢခံန့ၣ် ဘီထးလူ, ဃဲးနီၣ်ဘှဲၣ်ယူၤထီၣ်ဆူမူလီၢ်လၢစီၤပၤဝ့ၢ်လူၤ, ဒ်သိး ပှၤသ့မ့ၢ်ဂ့ၤ ပှၤအသိမ့ၢ်ဂ့ၤန့ၣ်ဒီး ဒ်ပှၤသးပှၢ်တၢ်ကတိၤ ပှၤထီၣ်သ့ၣ်သ့န့ၣ် လီၤတဲာ်သံဒၣ်လၢကျိၣ်ခံလီၤ. ပှၤယူၤထံသ့န့ၣ် လီၤအုၣ်သံတဘံၣ်ပူၤလီၤ. အဃိသတးန့ၣ်ဒီး ပှၤသ့သဲန့ၣ် ဘျးက့ၤလၢသဲလီၤ. ပှၤသ့ကွီၢ်န့ၣ် ဘျးလၢကွီၢ်လီၤ. အဃိသတးန့ၣ်ဒီး ပတဘၣ်ဆိကမိၣ်ဒိၣ်ပဒုၣ်ပဒါ အိၣ်ဒီးတၢ်စုတၢ်ကဝဲၤထဲမုၢ်ထဲကါဒီး တဲမုၢ်တဲလၢယံၤဘၣ်. ခီဖျိလၢပတၢ်ဃူတၢ်ဖိးအိၣ်အဃိန့ၣ် ပဆိကမိၣ်ဒိၣ်ပှၤဂၤလီၤ. ပတၢ်ဃူတၢ်ဖိးမ့ၢ်အိၣ်န့ၣ်ဒီး တလိၣ်လၢပတၢ်စုတၢ်ကဝဲၤအိၣ်ဒိၣ်ဒိၣ်မုၢ်မုၢ်ဒီး ပမၤနၢၤတၢ်တမ့ၢ်ဘၣ်. တၢ်မၤနၢၤန့ၣ် တမ့ၢ်ထဲလၢပဒုးအီၤယၤ ပခးတူၢ်တူၢ်အဃိပဒုးအီၤဘၣ်. ပတၢ်ဃူတၢ်ဖိးမ့ၢ်အိၣ် ပသးမ့ၢ်လီၤပလိာ်, ပမ့ၢ်လဲၤသကိးမၤသကိးလၢတၢ်သးတဖျၢၣ်ဃီန့ၣ်ဒီး အဝဲန့ၣ်န့ၣ် တၢ်မၤနၢၤအိၣ်ဝဲဃါပနၢ်လီၤ. အဃိသတးန့ၣ်ဒီး ပကပာ်သူၣ်ပာ်သးသကိးအီၤ, ဒီးပကနုာ်လီၤသကိး ဇူ ပကတဲသကိးဟ့ၣ်ထီၣ်သကိးတၢ်ထံၣ်န့ၣ်တက့ၢ်. ဇူနီၣ်ဂံၢ်န့ၣ် က့ၤကွၢ်လၢပဒီပုၢ်ဝဲၢ် ပဖိ ပသရၣ်စၢနံၣ် အ YouTube channel ပူၤန့ၣ်, ဒီးနကထံၣ်ဘၣ် ဖိနီၣ်ဂံၢ်အဝဲကိးထီၣ်ဝဲဖဲန့ၣ်လီၤ. အဃိသတးန့ၣ်ဒီး ဇူနီၣ်ဂံၢ်မ့ၢ်ဂ့ၤ, အဝဲ ဇူ password မ့ၢ်ဂ့ၤ, အိၣ်ဝဲဖဲန့ၣ်လီၤ. ဒီးသုကနၢ်ဟူဘၣ်ဒီးသုကမၤနီၣ်မၤဃါ, ဆၢကတီၢ်မ့ၢ်ဘၣ် သုမ့ၢ်ချုးမ့ၢ်ဒၣ်ဒီးနုာ်လီၤတဲသကိး နုာ်လီၤနာ်သကိး ဟ့ၣ်ထီၣ်သကိးတၢ်ထံၣ် လၢကကဲဘျုးကဲဖှိၣ်လၢပပှၤကလုာ်အဂီၢ် ခါဆူညါတဂၤဒီးကိးနီၢ်ဂၤန့ၣ် ပမ့ၢ်ပှၤအရ့ဒိၣ်လၢထံကီၢ်အဂီၢ် ဒီးကလုာ်အဂီၢ်န့ၣ်လီၤ. ပဆိကမိၣ်လၢ ပမ့ၢ်ပှၤထံဖိကီၢ်ဖိလီၤ ပမၤတၢ်တသ့ဘၣ်န့ၣ် ဆိကမိၣ်တဂ့ၤ, ဒ်ပှၤသးပှၢ်တဲ တဒွံကံနသိၣ်တဂ့ၤ နသိၣ်ဆီမံအီၤတသ့ဘၣ်. တၢ်သိၣ်န့ၣ်ဒီး တၢ်ကဲဘျုးကဲဖှိၣ်တအိၣ်ဘၣ်. ပကဘၣ်ကၠီၣ်ထီၣ်မဲာ်အိးထီၣ်နါ ဆၢကတီၢ်ခဲအံၤ မ့ၢ်ဝဲဆၢကတီၢ်လၢအဂ့ၤဝဲကြၢးဝဲဘၣ်ဝဲ စိၤလဲၤထီၣ်လဲၤထီအဂီၢ်လီၤ. မိၢ်ဖိမၤတန့ၢ်ဒီးမိၢ်မၤကန့ၢ် အဃိသတးန့ၣ်အိၣ်လၢ နၤနၤပှၤပှၤပစုပူၤ, ဒီးပကဘၣ်ပာ်သူၣ်ပာ်သးသကိးက့ၤအီၤန့ၣ်တက့ၢ်န့ၣ် အဝဲန့ၣ်မ့ၢ်ယတၢ်ပာ်ဖျါ ယတၢ်ဟ့ၣ်ခီဟ့ၣ်နီၤက့ၤ ပတၢ် လီၤဆီဒၣ်တၢ် ပသရၣ်စၢနံၣ်ပာ်ဖျါထီၣ်က့ၤဝဲလၢတၢ်ထံၣ်လိာ်သကိးထံဖိကီၢ်ဖိ, ဒီးတၢ်တဲသကိး ပကပာ်လီၤသးဒ်ကမျၢၢ်, ပကအိၣ်ဒီးတၢ်တဲသကိးလၢတၢ်သညူသပှၢ်လၢပနာ်လိာ်သးသ့ကကဲဘျုးကဲဖှိၣ်န့ၣ် မ့ၢ်ပတၢ်ပာ်ဖျါထီၣ်, ဒီးပတၢ်ဟ့ၣ်ခီဟ့ၣ်နီၤထီၣ်, ဒီးလၢကတီၢ်ဒီးနၢ်ဝဲလီၤ. ယတၢ်တဲဒ်မ့ၢ်ဒၣ်ထဲလီၤ. တၢ်ထံၣ်တၢ်ဆိကမိၣ်မ့ၢ်ကမၣ်ဒီးပျၢ်ဘၣ်စ့ၢ်ကီးပတၢ်ဂံၢ်စၢ်ဘါစၢ်န့ၣ်တက့ၢ်. မ်ယွၤဆိၣ်ဂ့ၤဘၣ်ပှၤဒိကနၣ်တၢ်ဖိကွၢ်တၢ်ဖိကိးဂၤဒဲးတုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. တၢ်ဘျုး.